ကဲ, ဂီၤန့ၣ်ဟါနၤလၢအဂ့ၤ သမူသကိးသ့ၣ်, ပုၢ်ဝဲၢ်နီၢ်ကၠီသ့ၣ်, ဒ့မုၣ်ဒ့ခွါ မိၢ်ပၢ်သရၣ်သမါ ခိၣ်နၢ်, ဒီး ပှၤဒိၣ်ကတၢၢ်ပတုၤလၢဟံၣ်ကတၢၢ်, မ်သုကအိၣ်ဆူၣ်အိၣ်ချ့ ကိးဂၤဒဲး, ဘၣ်မုာ်သးဖှံကိးဂၤဒဲးန့ၣ်မ့ၢ်ဝဲဒၣ် တၢ်ဆၢဂ့ၤဆၢဝါသု လၢဟါဆၢကတီၢ်န့ၣ်ဝဲလီၤ. တဟါညါအံၤ ကတဲယသုတၢ်ဂ့ၢ်တၢ်ကျိၤသ့ၣ်တဖၣ် မ့ၢ်ဒၣ် တၢ်ကစီၣ်လၢအမုာ်လီၤ. ဒီးမ့ၢ်ဒၣ်တၢ်ကစီၣ်တခါလၢ အဝဲယဟံးန့ၢ်အီၤဒီး ယဟ့ၣ်အီၤ credit လီၤမ့ၢ်နီၤ. တၢ်ကစီၣ်န့ၣ် တတၢတခါန့ၣ် အဝဲယဟံးန့ၢ်အီၤလၢ ခေတ်သစ် Media အပူၤ, ခေတ်သစ် Media အပူၤ, ဘၣ်ဃးဒီးအဝဲန့ၣ်န့ၣ် ပကတဲလဲၣ်န့ၣ် လၢအဝဲန့ၣ် ကဲမရီသုးက့ဃုတၢ်ဂ့ၢ်, တၢ်ခံခါတခါန့ၣ် ဘၣ်ဃးဒီးကီၢ်ကရံၣ်တၢ်ဂ့ၢ် လၢအဝဲသဒ့ဟဲပၢၢ်ထီၣ်ဝဲဒၣ်, တၢ်သၢခါတခါန့ၣ် ဘၣ်ဃးဒီးအဝဲန့ၣ်န့ၣ် လၢ ကရံၣ်နံၣ်ကီၢ် အဝဲလၢစကဲတဲတခီပၤမ့ၢ်နီၤ, စကဲတဲတခီပၤတၢ်ဂ့ၢ်တၢ်ကျိၤ, ဒီးတၢ်ဂ့ၢ်အုၣ်ဂၤလၢဆ့ပံၤန့ၣ် စ့ၢ်ကီးတခီပၤအတၢ်ဂ့ၢ်တၢ်ကျိၤသ့ၣ်တဖၣ် ကပာ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢယကတဲအီၤတၢတၢတခါန့ၣ်မ့ၢ်ဝဲဒၣ် အဝဲသုးက့ဃုအတၢ်ဂ့ၢ်, သုးက့ဃုအတၢ်ဂ့ၢ်, သုးက့ဃုပာ်ဖှိၣ်ထီၣ်လိာ်အသး, ဒီးအဝဲန့ၣ် PDF မ့ၢ်ဂ့ၤ, Federal Withdraw မ့ၢ်ဂ့ၤ, ဒီးသုးရ့ၣ် 16 မ့ၢ်ဂ့ၤ, ဒီး လါယၢ်ပထါလံယၢ် လၢသုးခိၣ်အဲၣ်စ့ဝါတီခိၣ်ရိၣ်မဲဝဲမ့ၢ်ဂ့ၤ, အဝဲသ့ၣ်တဖၣ်ပာ်ဖှိၣ်ထီၣ်သးဒီးဒုးသကိးဝဲဒၣ်လၢဆီနခွါန့ၣ်လီၤ. ဒီးပထံၣ်ဘၣ်ဖဲ 27 သီအနံၤန့ၣ်, ပထံၣ်ဘၣ်ဖဲ 27 သီအနံၤန့ၣ် အဝဲ သုးမ့ၢ်နီၤ တၢ်မၤနံၤနံၤ ဒီးတၢ်မၤလ့လ့ အဖီလာ်အမးလ့ BGF အသုးစ့ၢ်ကီး ပာ်ဖှိၣ်ထီၣ်လိာ်သး ဒီးပာ်ခိၣ်ပာ်နၢ်ဝဲဒၣ် ပှၤလၢအတီခိၣ်ရိၣ်မဲဒၣ် မ့ၢ်ဝဲဒၣ် သုးခိၣ်နီၣ်တယၢ် စီၤနီၣ်တယၢ်န့ၣ်လီၤ. ဒီးဖဲလၢအဟဲထီၣ်လၢကျဲအဆၢကတီၢ် ကလဲၤဝဲဒၣ်တချုး ကလဲၤဒုးဝဲဒၣ်တၢ်လၢ ကဲမရီမ့ၢ်နီၤ, ကလဲၤဒုးဝဲဒၣ်လၢ ဆီနခွါဆၢကတီၢ်န့ၣ် ဖဲလၢဟဲလၢကျဲအခါန့ၣ် အဝဲဘၣ်သဂၢၢ်လိာ်ဝဲဒၣ်အသးဒီး ပကတဲသုးမုၢ်ဒိၣ်သ့ၣ်တဖၣ်န့ၣ် လၢကျဲတီၤအခါန့ၣ် တၢ်ဒုးတၢ်ယၤန့ၣ်ကဲထီၣ်ဝဲဒၣ်န့ၣ်လီၤ. ဒီးတၢ်ဒုးတၢ်ယၤကဲထီၣ်အဆၢကတီၢ်န့ၣ် ပယီၤသုးန့ၣ်သံဝဲဒၣ် ဒီး BGF စ့ၢ်ကီးန့ၣ် သံဝဲဒၣ်ကအိၣ်စ့ၢ်ကီးလီၤ ပတဲတဘၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် အဝဲ ဒ်သိး အဝဲန့ၣ် ပယီၤအသုးခိၣ်အသုးရ့ၣ်ခိၣ်လၢမ့ၢ်ဝဲဒၣ် ကိၣ်ကိၣ်ဝ့ ငါခိၣ်ခိၣ်န့ၣ် အသုးရ့ၣ်ခိၣ်န့ၣ်သံဝဲဒၣ်, ဒီးအသုးကျိၤခိၣ်လၢအမ့ၢ်ဝဲဒၣ် စီၤနီၣ်တယၢ် လၢ BGF တဂၤန့ၣ် ဖဲအတၢတၢတဘျီန့ၣ်သံဝဲဒၣ်ဘၣ်, ပခးဝဲဒၣ်အီၤလၢ drone ဒီးတၢ်ဘၣ်ဝဲဒၣ်အီၤ တစဲးဖိ တဲဝဲဒၣ်နီၤ, အတၢ်ဘၣ်ဝဲဒၣ်အီၤတစဲးဖိဒီး ဘၣ်ဆၣ်ဒီးလၢလီၢ်ခံတဘျီန့ၣ် တၢ်ခးကဒီးအီၤဒီး အဝဲ sniper ဒီးအဝဲဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဖဲအဘၣ်ဒၣ်ဆၢကတီၢ်န့ၣ် ပသ့ၣ်ညါဝဲလၢအသးသမူန့ၣ် ဟးထီၣ်ကွံာ်ဝဲဒၣ်န့ၣ်လီၤ. ဒီးလၢတၢ်နဲၣ်န့ၣ်အဃိသတးန့ၣ်န့ၣ် တၢ်ဒုးတၢ်ယၤဒီးကဲထီၣ်ဝဲဒၣ်, ဒီးပယီၤန့ၣ် သံဝဲဒၣ် 11 ဂၤမ့ၢ်နီၤ, ပယီၤသုးလၢအဟဲထီၣ်သ့ၣ်တဖၣ်န့ၣ် သံဝဲဒၣ် 11 ဂၤ, ဒီးတၢ်ဘၣ်ဒိဘၣ်ထံးဒုးကအိၣ်ဒီဒူၣ်လီၤ, ပတသ့ၣ်ညါလီၤတံၢ်ဘၣ်. အတၢ်ဘၣ်ဒိဘၣ်ထံးဒုးကအိၣ်ဒီဒူၣ်လီၤ, ပတသ့ၣ်ညါလီၤတံၢ်ဘၣ်. ဘၣ်ဆၣ်သနာ်က့လၢတၢ်သံတၢ်ပှၢ်န့ၣ် သံဝဲဒၣ် 11 ဂၤ, ဒီး လၢအသံတဂၤ 11 ဂၤ မဲာ်ညါတၢ်ဒုးတၢ်ယၤဆူၣ်, ဒီးပယီၤသုးလၢပကတဲလၢအဝဲန့ၣ် တအဲၣ်ဒိးဒုးလၢတၢ်သ့ၣ်တဖၣ်န့ၣ် ဟဲက့ၤဟ့ၣ်လီၤအသး လွံၢ်ဂၤ လၢပှၤကညီအကျါန့ၣ်လီၤ. ပှၤသ့ၣ်တဖၣ်လၢကဟ့ၣ်လီၤအသးန့ၣ် တမ့ၢ်လၢ ပကတဲလၢခီၣ်ညါအသးဘၣ်မး, ခီပညီန့ၣ် တခီၣ်ညါအသးဘၣ်, ခီဖျိလၢတအဲၣ်ဒိးဒုးတၢ်ယၤတၢ်လၢ စစ်ကောင်စီ အကျါအဃိသတးန့ၣ် ဟဲက့ၤဟ့ၣ်လီၤဝဲဒၣ်အသးန့ၣ်လီၤ. ဒီးဟဲက့ၤဟ့ၣ်လီၤဝဲအသးန့ၣ် ပှၤကွၢ်ထွဲအံးထွဲကွၢ်ထွဲအီၤဂ့ၤဂ့ၤန့ၣ်လီၤ. ဒီးပထံၣ်ဘၣ်လၢတၢ်ဒုးတဘျီန့ၣ်န့ၣ် အဝဲ ပထံၣ်ဘၣ်လၢတၢ်ဒုးတဘျီန့ၣ်န့ၣ် အဝဲ ပယီၤ ခီပညီန့ၣ် ပှၤမၤန့ၢ်ကျိခဲလၢာ်န့ၣ် 25 ခိၣ်, ဒီးကျိချံကျိသၣ် ဒ်သိး server ချံမ့ၢ်ဂ့ၤ, အ့တ့ဝါချံမ့ၢ်ဂ့ၤ, ဒီး 60 မမ ချံမ့ၢ်ဂ့ၤ, ဒီးကျိဘီသ့ၣ်တဖၣ်န့ၣ်အိၣ်ဝဲဒၣ်အါမးန့ၣ်လီၤ. ပကွၢ်လၢတၢ်ဒုးတၢ်ယၤတဘျီညါန့ၣ်န့ၣ် တမ့ၢ်တၢ်ကလိာ်ကလာ်ဘၣ်. ဒီးလၢတၢ်ဒုးဆူၣ်ဒ်န့ၣ်အဃိသတးန့ၣ်န့ၣ် ပယီၤသုးကျိၤလၢအဟဲထီၣ် တၢ်မၤနံၤနံၤဒီးတၢ်မၤလ့လ့ လၢအီၣ်ခးလၢအမၤလ့ သ့ၣ်တဖၣ်န့ၣ် အဝဲဘၣ်ဂုၤက့ၤအခံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တဟါညါအံၤလၢတၢ်ကွဲးအီၤ ဒီးတကးဒံးဘၣ်န့ၣ် တမ့ၢ်လၢထဲခေတ်သစ် Media ဘၣ် လၢ KIC စ့ၢ်ကီးန့ၣ် ပာ်ဖျါထီၣ်ဝဲဒၣ် ဒ်န့ၣ်အသိးစ့ၢ်ကီးန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတၢတခါလၢယအဲၣ်ဒိးတဲသု တဲပျးန့ၢ်သု ဒီးဆူညါတခါ လၢ ဟါခါ လၢစကဲတဲပူၤန့ၣ် အဝဲဟါခါ ပယီၤအသုးစခါဖးဒိၣ်န့ၣ် အဝဲ ပထံၣ်ဘၣ်လၢ ပှၤလဲၤထီၣ်ဝဲဒၣ်အီၤ, ပှၤလဲၤထီၣ်ဝဲဒၣ်အီၤ, ဒီး PDF မ့ၢ်ဂ့ၤ KIA မ့ၢ်ဂ့ၤသ့ၣ်တဖၣ်ပာ်ဖှိၣ်လိာ်သးန့ၣ် လဲၤထီၣ်ဝဲဒၣ် တၢ်ဒုးဒီးယၤန့ၣ်တံာ်တာ်ဖးယံာ်ညါ, ဒီးဖဲလၢအထီၣ်ဝဲ ဝံၤအဆၢကတီၢ်န့ၣ် ပထံၣ်ဘၣ်လၢ ပယီၤအသုးန့ၣ် အဝဲဟဲက့ၤဟ့ၣ်လီၤအသးမူဒံးမ့ၢ်နီၤ, ဟဲက့ၤဟ့ၣ်လီၤအသးမူဒံးန့ၣ် 17 ဂၤ, ဟဲက့ၤဟ့ၣ်လီၤအသးမူဒံးန့ၣ် 17 ဂၤ, ဒီးအသံတ့ၢ်ဝဲဒၣ်လၢ တၢ်လီၢ်ဖဲန့ၣ်န့ၣ် မ့မ့ၢ်တၢ်သံတ့ၢ်ဝဲဒၣ်ဖဲန့ၣ်န့ၣ် ကိးဝဲဒၣ်ပှၤ 16 ဂၤန့ၣ်လီၤ. ဒီးပကွၢ်လၢ တၢ်ဒုးတၢ်ယၤဝဲန့ၣ်န့ၣ် ပှၤမၤန့ၢ်စ့ၢ်ကီးဝဲဒၣ် တၢ်စုကဝဲၤသ့ၣ်တဖၣ်အါမး, မၤန့ၢ်ဝဲတၢ်စုကဝဲၤသ့ၣ်တဖၣ်န့ၣ် အိၣ်လၢ 30, 40 လၢန့ၣ်မ့ၢ်နီၤ. အဃိသတးန့ၣ်န့ၣ် မ့ၢ်တၢ်မၤနၢၤဖးဒိၣ်စ့ၢ်ကီးလီၤ. ဒီးတကတီၢ်ဃီလၢအဝဲန့ၣ် မကွ့အကီၢ်ဒိၣ်အပူၤန့ၣ် အဝဲ တၢ်ဒုးတၢ်ယၤကဲထီၣ်စ့ၢ်ကီး ဒီးအဝဲန့ၣ် ပထံၣ်ဘၣ်လၢ တၢ်ဒုးတၢ်ယၤန့ၣ်ကဲထီၣ်ဝဲဒၣ် ဒီး ပှၤပကတဲလဲၣ် PDF ဖိသ့ၣ်တဖၣ်ပာ်ဖှိၣ်လိာ်သးဒီးလဲၤခးဝဲဒၣ် လဲၤနုာ်လီၤခးဝဲဒၣ် ပယီၤသုးစခါတဖျၢၣ်န့ၣ် အဝဲမၤန့ၢ်စ့ၢ်ကီးဝဲဒၣ် ကျိန့ၣ်အခိၣ် 30 လၢဖဲန့ၣ် ဒီးအသံဃီဒီး တၢ်ဒွးအဂ့ၢ်အဘါတဘၣ်လီၤတံၢ်လီၤဆဲးဘၣ်. နကွဲးလီၤဒီးယတိၢ်တန့ၢ်လၢၤဘၣ်. နာ်က့န့ၣ် မ့မ့ၢ်လၢအဝဲန့ၣ် ကျိ မ့မ့ၢ်လၢကျိတခီန့ၣ် မၤန့ၢ်ဝဲခိၣ် 30, 40 လၢဖဲန့ၣ် နာ်က့န့ၣ် ပယီၤအသုးန့ၣ် ပှၤဖီၣ်မူဒံးန့ၢ်အီၤန့ၢ်ကဒီးဝဲဒၣ်လွံၢ်ဂၤန့ၣ်လီၤ. တၢ်သ့ၣ်တဖၣ်န့ၣ်မ့ၢ်ဝဲဒၣ်တၢ်လၢ တၢ်ကဲထီၣ်အသး တၢ်ကဲထီၣ်အသး လီၤတံၢ်လီၤဆဲး လၢဖျါထီၣ်လၢတၢ်ကစီၣ်အပူၤန့ၣ်လီၤ. ဒီးတကတီၢ်ဃီ တၢ်လၢယအဲၣ်ဒိးတဲအီၤဆူညါတခါ အဝဲန့ၣ် ယဟံးန့ၢ်ဖဲ VOA အပူၤ ဖဲအတဲလီၤဝဲတဟါညါအံၤလီၤ. အဝဲတဲဒၣ်ဒ်လဲၣ်န့ၣ် လီၤဆီဒၣ်လၢဆ့ကီၢ် ဒီးအဝဲန့ၣ်ကရံၣ်နံၣ်ကီၢ်န့ၣ် ထံဖိကီၢ်ဖိလၢအဟးဒုး ခီပညီန့ၣ် အပာ်တ့ၢ်ကွံာ်အဟံၣ်အဃီ ပာ်တ့ၢ်ကွံာ်အလီၢ်ကျဲ ကိးအီၤမ့ၢ်မၤအီၣ်ဝဲသ့ၣ်တဖၣ်န့ၣ် ခဲအံၤန့ၣ် ခီဖျိလၢတၢ်အိၣ်သးသ့ၣ်တဖၣ်န့ၣ် ဘၣ်ဂီၢ်ထီၣ်လံ. တၢ်အိၣ်သးသ့ၣ်တဖၣ်ဘၣ်ဂီၢ်ထီၣ်အဃိသတးန့ၣ်န့ၣ် အဝဲသ့ၣ်တဖၣ်န့ၣ် ခီပညီန့ၣ် က့ၤဂုၤလီၤဂာ်သးတကဲးတကဲးလံမ့ၢ်နီၤ လၢအလီၢ်ကဝီၤဒၣ်ဝဲက့ၤ ဒီးက့ၤဖံးအီၣ်မ့ၢ်မၤအီၣ်ဝဲ ကက့ၤဖံးအီၣ်မၤအီၣ်တၢ်လီၤ. ဘၣ်ဆၣ်သနာ်က့န့ၣ် တၢ်လၢအပျံၤဝဲန့ၣ် ပယီၤသုးန့ၣ်ဟဲတတုၤဘၣ်. ဘၣ်ဆၣ်ဒီးတၢ်လၢအပျံၤဝဲအဒိၣ်ကတၢၢ်တခါန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် မ့ၢ်ဝဲဒၣ် ပယီၤဟးခးနါစံးနါစူၤဝဲဒၣ်ကဘီယူၤသ့ၣ်တဖၣ် အဃိသတးန့ၣ် ကဲထီၣ်တၢ်လီၤပျံၤ တၢ်လီၤဖုးတၢ်ဘၣ်ယိၣ်လၢအဂီၢ်န့ၣ်လီၤ. ဒီးပမ့ၢ်ကွၢ်က့ၤ လၢတၢ်အိၣ်သးဒ်န့ၣ်အဃိန့ၣ် အဝဲကဲထီၣ်စ့ၢ်ကီးဝဲဒၣ် တၢ်ဘၣ်ယိၣ်ဘၣ်ဘီတခါန့ၣ်လီၤ. ပမ့ၢ်ကွၢ်ထံက့ၤလၢပအိၣ်လၢကစၢၢ်ခံကလိကျါသ့ၣ်တဖၣ်န့ၣ် မ့ၢ်ဒၣ်ပှၤမၤအီၣ်မ့ၢ်မၤအီၣ်ဝဲလီၤ. ဒီးပယီၤဟီန့ၣ် သ့ၣ်ညါဝဲဒၣ်လၢ ဒ်သိးတၢ်ပၢၢ်ဆၢဖိသ့ၣ်တဖၣ်န့ၣ် တိၢ်သုတန့ၢ် သုတယံာ် သုတထၢတဂ့ၤအဂီၢ်န့ၣ် အဝဲဂုာ်ကျဲးစၢးမၤဟးဂီၤလၢကျဲဘိဘိ လၢအမၤဟးဂီၤဒ်န့ၣ်အဃိသတးန့ၣ်န့ၣ် မၤဟးဂီၤစ့ၢ်ကီးဝဲဒၣ်ဒီး ဘၣ်ဃးလၢတၢ်အိၣ်တၢ်ဆိးအလီၢ် တၢ်အီၣ်တၢ်အီအလီၢ် ဒ်သိးအဝဲန့ၣ် ဘုဖိဟုဖိသ့ၣ်တဖၣ်န့ၣ် အဝဲကျဲးစၢးမၤဝဲသပှၢ်ပှၢ်န့ၣ်လီၤ. ဘၣ်ဆၣ်ဒီး အဝဲန့ၣ် မ့မ့ၢ်လၢ အဝဲန့ၣ်န့ၣ် ပကတဲလဲၣ် လၢကရံၣ်နံၣ်ကီၢ်အထံဖိကီၢ်ဖိ ဒီးအဝဲန့ၣ်န့ၣ် ဆ့ကီၢ်အထံဖိကီၢ်ဖိသ့ၣ်တဖၣ်န့ၣ် ပှၤသံကွၢ်သံဒိးအီၣ်မူခိၣ်ဒီးစံးဆၢဝဲဒၣ်လၢ တၢ်သ့ၣ်တဖၣ်န့ၣ်န့ၣ် ပှၤက့ၤဖံးအီၣ်မၤအီၣ်ဒုးမၤမီၢ်န့ၣ် ဘၣ်ဆၣ်န့ၣ် တၢ်လၢအဘၣ်ယိၣ်ကတၢၢ်န့ၣ် မ့ၢ်ဒၣ်ကဘီယူၤဟးခးလီၤတၢ်န့ၣ်လီၤ. ကဘီယူၤသ့ၣ်တဖၣ်န့ၣ် ဟးခးလီၤတၢ်န့ၣ် တၢ်ဒုးတၢ်ယၤမ့ၢ်တကဲထီၣ်ဒၣ်ကယၢၤအလီၢ်န့ၣ် ကွၢ်လၢဒူဖိသဝီဖိအိၣ်တၢ်အလီၢ်န့ၣ် အဝဲသ့ၣ်တဖၣ်န့ၣ် ခးဝဲဒၣ်တၢ် အဃိသတးန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ အတအုးတပှီၤန့ၣ်လီၤ. အဃိသတးန့ၣ် တၢ်လၢကဘၣ်ကွၢ်ဆၢၣ်မဲာ်ဝဲ တၢ်လၢအဘၣ်ယိၣ်ဘၣ်ဘီဝဲန့ၣ် မ့ၢ်ဒၣ်ဝဲကဘီယူၤ ဟးခးတၢ်တခါန့ၣ်လီၤ. ဒီးဆူညါတခါ ယဟံးန့ၢ်စ့ၢ်ကီးလၢ VOA အပူၤလီၤ. ခဲအံၤန့ၣ် ခီဖျိလၢ တရူးကီၢ်ဒီးကီၢ်ပယီၤ အကီၢ်ဆၢသ့ၣ်တဖၣ်န့ၣ် တၢ်ဒုးတၢ်ယၤဆူၣ်ထီၣ် ဒီးတရူးန့ၣ် ဘၣ်ယိၣ်ဒၣ်လၢကီၢ်ပယီၤကထံၣ်ကမၣ်အီၤလၢမၤစၢၤဒၣ်ပှၤ ပှၤဖီၣ်တၢ်စုကဝဲၤဖိသ့ၣ်တဖၣ်န့ၣ် အဃိသတးန့ၣ်န့ၣ် အဝဲသ့ၣ်တဖၣ်နၢ်ခိၣ်နူာ်လဲၤမး ဖဲမဟါတနံၤန့ၣ် အဝဲဆှၢလီၤဝဲဒၣ်အကဘီ, အကဘီဒုးသုးလၢဟးဂဲၤ ဟးလၢပီၣ်လဲၣ်ပူၤန့ၣ် ဆှၢလီၤဝဲဒၣ်သၢဘ့ၣ် ဟဲလီၤတုၤဝဲဒၣ်လၢကီၢ်ပယီၤပူၤလံ ဒီးစီၤမ့ထိစ့ၢ်ကီးန့ၣ် တဲလီၤဝဲဒၣ်, ဒီးတနံၤတနၤညါအံၤန့ၣ် လၢ MRTV စ့ၢ်ကီးန့ၣ် တဲလီၤဝဲဒၣ်, ဖျါထီၣ်ဝဲဒၣ်လၢပကတဲလၢ အဝဲထံၣ်လိာ်အသးဒီးမၤဝဲဒၣ် ပကတဲ စစ်ရေးပြ military exercise လၢပီၣ်လဲၣ်ပူၤ န့ၣ် ဆၢကတီၢ်န့ၣ် ဖဲမုၢ်ဟါလီၤန့ၣ် အဝဲတရူးအပှၤဘၣ်မူဘၣ်ဒါဒီးပယီၤ အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟဲက့ၤထံၣ်လိာ်အသး, ဒီးဟဲက့ၤအီၣ်သကိးအီသကိးဒၣ်တၢ်လၢဝ့ၢ်ပူၤန့ၣ်လီၤ. ဒီးပကွၢ်က့ၤလၢအဝဲကဘီဟဲတုၤသၢဘ့ၣ်န့ၣ် မ့ၢ်ဝဲဒၣ်တၢ်မၤပျံၤမၤဖုးဝဲဒၣ်ပှၤပၢၢ်ဆၢတၢ်ဖိသ့ၣ်တဖၣ်, ဒ်သိးဟူးဂဲၤဝဲသုတန့ၢ်, ဒီးဒ်သိးဟူးဂဲၤဝဲဒၣ်သုတဘူး လၢအဝဲန့ၣ်ကသ့ၣ်ညါဒၣ်လၢပယီၤသ့ၣ်တဖၣ်န့ၣ် အိၣ်ဝဲဒၣ်လၢအလီၢ်ခံ, တရူးသ့ၣ်တဖၣ်န့ၣ် အိၣ်ဝဲဒၣ်လၢပယီၤအလီၢ်ခံန့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ် အဝဲမၤဝဲဒၣ် စစ်ရေးလေ့ကျင့် အမ့ၢ်ပတဲလၢ military exercise ဝဲန့ၣ် ကမၤဝဲပှ့ၤသီလဲၣ်, ပှ့ၤနွံလဲၣ်, ပှ့ၤလါလဲၣ် ဒ်တသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် ဟဲတုၤလၢဝ့ၢ်တကိးလံ အဝဲကဘီဟဲတုၤဝဲဒၣ်သၢဘ့ၣ်န့ၣ် အဃိသတးန့ၣ် အဝဲတၢ်ကစီၣ်စ့ၢ်ကီးပာ်ဖျါထီၣ်ဒီးလၢမဟါတနံၤစ့ၢ်ကီး စီၤမ့ထိအကစၢ်စ့ၢ်ကီးန့ၣ် တဲဖျါထီၣ်ဝဲဒၣ်န့ၣ်လီၤ. ဒီးပကွၢ်က့ၤလၢတၢ်ဟူးတၢ်ဂဲၤဒ်န့ၣ်အဃိသတးန့ၣ်န့ၣ် ကဲထီၣ်ဝဲဒၣ်တၢ်ဘံဘူကၠီဃာ် လၢပှၤကလုာ် လၢကလုာ်ဒူၣ်ဒီးပှၤပၢၢ်ဆၢတၢ်ဖိအဘၢၣ်စၢၤလီၤ. ဒီးပကွၢ်က့ၤဒ်သိးအဝဲန့ၣ် ကရ့ၣ်နံၣ်ကီၢ်စ့ၢ်ကီးခဲန့ၣ် တၢ်ဒုးတၢ်ယၤဆူၣ်ထီၣ်မးဆူၣ်ထီၣ်လီၤ. တၢ်ဒုးတၢ်ယၤဆူၣ်ထီၣ်မးဆူၣ်ထီၣ်လီၤ. အဃိသတးန့ၣ် အဝဲမ့ၢ်တၢ်တခါလၢ ပကြၢးသ့ၣ်ညါ ဒီးပကြၢးပာ်သူၣ်ပာ်သးန့ၣ်လီၤ. တရူးသ့ၣ်တဖၣ်ဂဲၤလိာ်ကွဲထံရူၢ်ကီၢ်သဲး အဝဲဂဲၤဝဲတကျိၤ မၤဝဲတကျိၤ ဒီးလဲၤဝဲတကျိၤန့ၣ်လီၤ. လၢတၢ်ဂ့ၢ်ဒ်အဃိသတးန့ၣ်န့ၣ် တၢ်ဘၣ်ထွဲဘၣ်ဃးဒ်သိးလၢအဝဲန့ၣ် ဘၣ်ဃးလၢပှၤလံၣ်အီၣ်ဝဲဒၣ် ပကတဲလဲၣ်န့ၣ် ပှၤလံၣ်အီၣ်ဝဲဒၣ်တၢ်လၢ လီၢ်ကစၢ် တၢ်မနုၤသ့ၣ်တဖၣ် ပှၤလံၣ်အီၣ်တၢ်လၢ အီၣ်လါဖီခိၣ်န့ၣ် အဝဲတရူးဃ့ဝဲဒၣ်လၢကီၢ်ပယီၤလၢကဘၣ်ဟံးဝဲဒၣ်အဂ့ၢ်ဝီ လၢကဘၣ်ဖီၣ်ဆှၢန့ၢ်သး ဘၣ်ဆၣ်နာ်န့ၣ် ကီၢ်ပယီၤန့ၣ် တမၤတၢ်နီတမံၤဘၣ်. ဘၣ်မနုၤလဲၣ်န့ၣ် အဝဲအခိၣ်ဒၣ်ခံနံၣ်ဖဲန့ၣ်တလိၣ်ဃီလီၤ. ခီဖျိလၢအမၤဝဲဒၣ်ဒ်အဃိသတးန့ၣ်န့ၣ် ကလုာ်ဒူၣ်ဖိသ့ၣ်တဖၣ်မၤဝဲဒၣ် ဒီးကဲထီၣ်ဝဲဒၣ်တၢ်မ့ၢ်ဆှးလၢ မင်းအောင်လှိုင်အဂီၢ်, ကဲထီၣ်တၢ်မ့ၢ်ဆှးလၢစီၤမ့ထိအဂီၢ်, ဒီးဒ်အမၤဝဲအသိးန့ၣ် ပထံၣ်ဘၣ်လၢ အဝဲ အတၢ်ကဲထီၣ်လိၣ်ထီၣ်န့ၣ်တအိၣ်ဘၣ်. အဃိသတးန့ၣ် ကလုာ်ဒူၣ်မၤက့ၤအီၤဒီး ကဲထီၣ်တၢ်မ့ၢ်ဆှးလၢအဂီၢ်လီၤ. ဒီးတကတီၢ်ဃီန့ၣ် ပထံၣ်ဘၣ်လၢဒ်သိး မြောက်ပိုင်းမဟာမိတ် ညီနောင်သုံးဖွဲ့န့ၣ် အဝဲတၢ်ဒုးတၢ်ယၤဆူၣ်ထီၣ် ဒီးတၢ်မၤန့ၢ်ဝဲဒၣ် ပတဲလီၢ်ကဝီၤလဲၢ်ထီၣ်, တၢ်မၤန့ၢ်ဝဲဒၣ်ဝ့ၢ်တဖၣ်အါထီၣ်, အဃိသတးန့ၣ် မ့ၢ်တၢ်ဘၣ်ယိၣ်လၢအဝဲန့ၣ် ကီၢ်ပယီၤဖိအဂီၢ်, ကီၢ်ပယီၤ သုးမီၤစိရိၤအဂီၢ်, ဒီးအဝဲန့ၣ်ဒ်သိးလၢ တၢ်သ့ၣ်တဖၣ်န့ၣ်န့ၣ် ကလီၤစှၤအဂီၢ်န့ၣ် အဝဲ သိလၢာ်ဝဲဒၣ် အကျိၣ်အစ့, သိလၢာ်ဝဲဒၣ်အတၢ်ဆၢကတီၢ် လၢကဘၣ်ထံၣ်လိာ်ဒီးပှၤထံဂုၤကီၢ်ဂၤန့ၣ်လီၤ. ဒီးတကတီၢ်ဃီဖဲမဟါန့ၣ် ယကနၣ်ဝဲဒၣ်တၢ်ကစီၣ် လၢစီၤမ့ထိတဲလီၤဝဲန့ၣ် အဝဲပာ်ဒ့ၣ်ပာ်ကမၣ်ဝဲဒၣ်ဒိၣ်ကတၢၢ်န့ၣ် အမဲရကၤ, ဒီးပာ်ဒ့ၣ်ပာ်ကမၣ်ဃုာ်ဒီးစ့ၢ်ကီးဒီးအဝဲန့ၣ် ကိးဒၣ်လၢ USIP ခီဖျိလၢတဟဲလီၤဝဲဒၣ် research လၢကလုာ်ဒူၣ်ဖိဟီၣ်ကဝီၤ, ဒီးအဝဲန့ၣ်အတၢ်လီၤ research ဒီးအတၢ်တဲဖျါထီၣ်အဂ့ၢ်အကျိၤ လၢ ပယီၤသုးပဒိၣ်န့ၣ်မ့ၢ်ဝဲဒၣ်ပှၤဒ်လဲၣ်, ဒီးပယီၤသုးပဒိၣ်န့ၣ်မၤအၢမၤသီဝဲဒၣ်ထံဖိကီၢ်ဖိ, ဒီးပယီၤသုးပဒိၣ်သ့ၣ်တဖၣ်န့ၣ် မၤဟးဂီၤဝဲဒၣ် တၢ်လီၢ်တၢ်ကျဲလၢ ထံဖိကီၢ်ဖိအိၣ်အလီၢ်န့ၣ်လီၤ. လၢတၢ်န့ၣ်အဃိသတးန့ၣ် မၤသးလၢအခံဖျါထီၣ် အဃိသတးန့ၣ် ကဲထီၣ်တၢ်လီၤမ့ၢ်ဆှးလၢအဂီၢ်, အဃိသတးန့ၣ် အဝဲပာ်ဒ့ၣ်ပာ်ကမၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါ စီၤမ့ထိကစၢ်တဲလီၤလၢကစၢ်လီၤ. အဝဲပာ်ဒ့ၣ်ပာ်ကမၣ်ဒၣ် USIP လၢတၢ်ဟဲဃုသ့ၣ်ညါဝဲဒၣ်တၢ်ဂ့ၢ်ဝဲအံၤ ဘၣ်ဃးလၢ အဝဲန့ၣ်ကီၢ်ပယီၤသုးသ့ၣ်တဖၣ် မၤအၢမၤသီမၤတရီတပါဝဲဒၣ် ထံဖိကီၢ်ဖိ, ဒီးမၤထီဒါဝဲဒၣ်ပှၤဟီၣ်ခိၣ်ဖိအခွဲးယာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢ ယအဲၣ်ဒိးတဲအီၤ ဒီးဆူညါစ့ၢ်ကီး ယအဲၣ်ဒိးတဲန့ၣ် အဝဲတၢ်ကစီၣ်န့ၣ် ဖျါထီၣ်ဝဲဒၣ်တခါ, ဖျါထီၣ်ဝဲဒၣ်တခါန့ၣ်ဒ်လဲၣ်န့ၣ် အဝဲပယီၤန့ၣ် ခီဖျိသူဝဲဒၣ်ပတဲ ကြားဖြတ် အဝဲန့ၣ် intercept မ့ၢ်နီၤ. အဝဲန့ၣ်ခဲအံၤန့ၣ် တဲဝဲဒၣ်လၢတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢတဲဝဲဒၣ်ဒ်လဲၣ်န့ၣ် ခ ခီဖျိလၢအဝဲန့ၣ် မၠးဝတံၣ်မ့ၢ်ဂ့ၤ ကီၢ်ကရံၣ်မ့ၢ်ဂ့ၤန့ၣ် အဝဲ ပယီၤသုးလၢအိၣ်တၢ်မဲာ်ညါသ့ၣ်တဖၣ်န့ၣ် ကဘၣ်ပလီၢ်သး, ဘၣ်မနုၤလဲၣ်န့ၣ် ခဲအံၤန့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်လၢအလဲၤဝဲဒၣ်လၢ ဆီနခွါမ့ၢ်ဂ့ၤ တၢ်မနုၤဟဲက့ၤဖှိၣ်လၢာ်လံ လၢအဝဲန့ၣ်ကီၢ်ကရံၣ်ပူၤန့ၣ် ဒ်သိးကထီၣ်သ့ဝဲဒၣ်ကီၢ်ကရံၣ် ဒီးမၤန့ၢ်ဝဲဒၣ်တၢ်ကလုၢ်သ့ၣ်တဖၣ်န့ၣ်ဒီး အဝဲဆှၢလီၤဝဲဒၣ်ဆူ ပကတဲလဲၣ် အတံၤအသကိးအိၣ်လၢတၢ်မဲာ်ညါမ့ၢ်ဂ့ၤ တၢ်ဖီခိၣ်မ့ၢ်ဂ့ၤ တၢ်ဖီလာ်မ့ၢ်ဂ့ၤ အဝဲသ့ၣ်တဖၣ် ဟ့ၣ်ဝဲဒၣ်အခွဲးအယာ်န့ၣ် လီၤတံၢ်လီၤဆဲး, ဟ့ၣ်ဝဲဒၣ်တၢ်ကစီၣ်န့ၣ်လီၤတံၢ်လီၤဆဲးလၢ ပှၤဟဲလီၤဂၢၢ်ပှၤလံ ပှၤဟဲလၢကယၤကယၤလၢ 200, 300 ညါ, အဃိသတးန့ၣ် ပှၤမ့ၢ်နုာ်လီၤန့ၣ် တဲဝဲဒၣ်တၢ်လီၢ်တၢ်ကျဲခဲလၢာ်လီၤ. ပှၤမ့ၢ်နုာ်လီၤသိကီၢ်ကရံၣ်န့ၣ် တၢခံသၢန့ၣ် ကနုာ်လီၤလၢတၢ်ဆါဟံၣ်, အမ့ၢ်န့ၣ်ကနုာ်လီၤဖဲလဲၣ်ဖဲလဲၣ်န့ၣ် အဝဲတဲတၢ်လီၢ်တၢ်ကျဲခဲလၢာ်လီၤမ့ၢ်နီၤ. အဃိသတးန့ၣ်ဒီး အဝဲမ့ၢ်တဒ့အပီးကါန့ၣ် မ့ၢ်အနီၢ်ကီၢ်မ့ၢ်အလီၢ်အဘျါဒ်ပတသ့ၣ်ညါဘၣ်. နန့ၣ် တၢ်ကစီၣ်သ့ၣ်တဖၣ်န့ၣ် အိၣ်ဒၣ်လၢအဝဲ ခေတ်သစ် Media ပူၤ ပာ်ဖျါကွဲးဖျါထီၣ်ဝဲဒၣ်အဃိသတးဒီး ယတဲက့ၤအီၤန့ၣ်လီၤ. တၢ်လၢယတဲသ့ၣ်တဖၣ်န့ၣ် အိၣ်ဒၣ်လၢ ခေတ်သစ် Media ပူၤလီၤ. အီၤဒီးဆူမဲာ်ညါတထံၣ်န့ၣ် ဒ်သိးယတဲကီးလၢအဝဲဖဲ BGF သုးခိၣ်သံတဂၤ ဒီးပှၤသံပှဲၤန့ၣ် ဒီးပှၤက့ၤလီၤသးန့ၣ် အဝဲလၢပှၤသုးရ့ၣ် 16 ပှၤ PDF ပှၤဒုးတသ့ၣ်ညါဘၣ်. ကွဲးလီၤဒၣ်လၢ တော်လှန်ရေးရဲဘော် န့ၣ် အဝဲ ဘၣ်လုၢ်ထီၣ်က့ၤအသးသမူ လၢထံကီၢ်ဒီးကလုာ်ဂီၢ်တဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတဖၣ်လၢ တၢ်ကွဲးအီၤလီၤတံၢ်လီၤဆဲးလၢအအိၣ်လၢ ခေတ်သစ် Media ပူၤန့ၣ်လီၤ. ဒီးဆူညါတခါ ယအဲၣ်ဒိးတဲအါထီၣ်တကဲး, ခဲအံၤန့ၣ် ပှၤပၢၢ်ဆၢတၢ်ဖိန့ၣ် အိၣ်အါဖုၣ်အါကရၢလီၤ. ဘၣ်ဆၣ်န့ၣ် အါဖုၣ်မ့ၢ်ဂ့ၤ အါကရၢမ့ၢ်ဂ့ၤ ဒ်လဲၣ်မ့ၢ်ဂ့ၤ ဒ်လီၤမ့ၢ်ဂ့ၤန့ၣ် မ့ၢ်ဒုးသကိးသုးမီၤစိရိၤန့ၣ်ဝံၤလီၤ. မ့ၢ်ဒုးသကိးသုးမီၤစိရိၤမ့ၢ်ဝံၤဒီး အဝဲန့ၣ် ကဘၣ်က့ၤအိၣ်က့ၤဒၣ် တဂၤလၢလီၢ် တဂၤလၢကျဲသနၢၣ်ဒၣ်ဝဲ. နာ်က့န့ၣ် ပထံၣ်ဘၣ်လၢ PDF မ့ၢ်ဂ့ၤလၢ ပကတဲလၢ ပှၤဖံးသကိးမၤသကိးတၢ်မ့ၢ်ဂ့ၤမ့ၢ်ဂ့ၤ ဖံးသကိးတၢ်မၤသကိးတၢ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် တနီၤနီၤန့ၣ် ဟဲမၤတၢ်ပၢၢ်ဆၢန့ၣ် သ့ၣ်ညါဝဲဒၣ် ကမၤဝဲဒၣ်တုၤဖဲ မ့ၢ်အီၤလဲၤမုၢ်လီၤပှီၢ်လီၤ. မ့ၢ်အီၤလဲၤမုၢ်လီၤပှီၢ်မ့ၢ်ဝံၤန့ၣ် ကအိၣ်ဂ့ၤဒ်သဝီဖိဒီးတနီၤနီၤကအိၣ်, တနီၤနီၤဒီးမ့ၢ်အီၤလဲၤမုၢ်လီၤပှီၢ်နာ်က့ဒီး ကဆၢထၢၣ်က့ၤဒ်သုးမုၢ်ဒိၣ်တဖုအသိးဒီးကအိၣ်လီၤ. ဘၣ်ဆၣ်န့ၣ်ဒ်လဲၣ်လီၤဂ့ၤအဃိသတးန့ၣ်န့ၣ် ခဲအံၤန့ၣ် တၢ်ရ့ဒိၣ်ကတၢၢ်လၢကဘၣ်အိၣ်ဃူအိၣ်ဖိး ကဘၣ်အ့ၣ်လိာ်ကွံလိာ်သးဒီးကဘၣ်လဲၤသကိးဆူညါပှီၢ်ပှီၢ်န့ၣ် အဝဲမ့ၢ်တၢ်လၢအရ့ဒိၣ်ကတၢၢ်လီၤ. မ့ၢ်အ့ၣ်လိာ်သး မ့ၢ်ထီဒါလိာ်သး တဂၤလၢမိၢ် နၤလၢမိၢ် ယၤလၢမိၢ်န့ၣ် တၢ်မၤတလဲၤဘၣ်. အဃိသတးန့ၣ် ဆၢမုၢ်လၢ်လၢ ပှၤကိးဂၤဒဲးန့ၣ် ကအိၣ်ဒီးတၢ်အဲၣ်တၢ်ကွံကယဲၢ်မ့ၢ်ပှၤလၢထီဒါသုးမီၤစိရိၤန့ၣ် မ့ၢ်ဒၣ်ပဂံၢ်ပဘါ, ဒီးပှၤလၢထီဒါမ့ၢ်အီၤလဲၣ်န့ၣ် မ့ၢ်ဒၣ်ပဂံၢ်ပဘါ. ပှၤကညီဒၣ်လဲာ်န့ၣ် အမ့ၢ်တထီဒါမ့ၢ်အီၤလဲၣ်န့ၣ် ပတဲလၢအမ့ၢ်ပဂံၢ်ပဘါကသ့ဧါန့ၣ် ပဘၣ်ဆိကမိၣ်သကိးလီၤ. တၢ်ကစီၣ်လၢတဟါညါဒ်ယကတဲဘၣ်ယပှဲၤလီၤ. မ်သုကအိၣ်မုာ်ဆိးပၢၤအိၣ်ခုၣ်အိၣ်မုာ်အိၣ်ခုၣ် လၢသုဒိကနၣ်တၢ်ဘၣ်အဃိသတး တၢ်ဘျုးဖးဒိၣ်လၢသုအဂ့ၤဘါယၤန့ၣ်လီၤ. အဃိသတးန့ၣ် ခါဆူမဲာ်ညါ ဒိကနၣ်သကိးဒံး မ့ၢ်ဝဲဒၣ်ယတၢ်မုၢ်လၢ် ဒီးယတၢ်ဟ့ၣ်ဂံၢ်ဘါသုလီၤ. တၢ်ဘျုး.